ခ့ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး, ဟါလၢအဂ့ၤကိးဂၤဒဲးမ့ၢ်နီၤ. တဟါညါအံၤထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဒီပုၢ်ဒီဝဲၢ်န့ၣ် ကအိၣ်ဝဲတၢ်ဂ့ၢ်ခံပတီၢ်မ့ၢ်နီၤ. တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲလၢကလုာ်ဒူၣ်အဂၤတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲကချ့ၣ်, လၢပသ့ၣ်ညါကချ့ၣ်နီၤ, ကချ့ၣ်တၢ်သဘျ့သုးမုၢ်ဒိၣ် KIA အဝဲဒၣ်အတၢ်လီၢ်တတီၤလၢအဝဲသ့ၣ်ကတီၤထီၣ်အသးလၢ အဝဲသ့ၣ်ကဟ့ၣ်ဝဲသုးတၢ်သိၣ်လိအလီၢ်ဒ်န့ၣ်မ့ၢ်နီၤ, ကတီၤထီၣ်အသးဒီးဖဲပှၤဟဲရူဖှိၣ်သးအဆၢကတီၢ်, ခီပညီကတဲာ်ကတီၤထီၣ်တၢ်လီၢ်တၢ်ကျဲဝံၤလံ လၢကဟ့ၣ်ဝဲသုးတၢ်သိၣ်လိအဆၢကတီၢ်လီၤ. တဟ့ၣ်ဘၣ်ဒံးဘၣ်အဆၢကတီၢ်ခါန့ၣ် သုးမီၤစိရိၤ ကဘီယူၤတၢ်ဟဲတၢၤလီၤဝဲမ့ၣ်ပိၢ်လၢအဝဲသ့ၣ်တၢ်လီၢ်ဖဲန့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်ဝဲဒၣ်အါအါဂီၢ်ဂီၢ်တၢ်ဂ့ၢ်တခါန့ၣ်လီၤ. တၢ်ကစီၣ်ခံခါတခါဒီး ကဘၣ်ထွဲဘၣ်ဃးကဒါဝဲဒၣ်ဒီး DKBA ဖါဘံၣ်ခိၣ်အပှၤသ့ၣ်တဖၣ်အတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်အသး ဖဲအပူၤကွံာ် လၢကထၢဝဲဒၣ်တၢ်ဖိတၢ်သွဲအဂီၢ် အဝဲသ့ၣ်ကနုာ်လီၤဟံးန့ၢ်ဆူၣ်ဝဲကမျၢၢ်တၢ်လီၢ်တၢ်ကျဲသ့ၣ်တဖၣ်ဖဲ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 1 တၢ်ပၢဟီၣ်ကဝီၤဖဲပသ့ၣ်ညါဝဲဒၣ်လၢ ဝၣ်မံၤပှၢ်သဝီအဃၢၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲမဟါန့ၣ် ပာ်ဖျါတ့ၢ်စ့ၢ်ကီးအိၣ်ဝဲဒၣ်အသိးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပကလဲၤဝဲဒၣ်လၢအဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, ကချ့ၣ်သုးတၢ်ဂဲၤလိအလီၢ် လၢတၢ်ကတီၤထီၣ်ဝဲဒၣ်အံၤန့ၣ် သုးမီၤစိရိၤကဘီယူၤတၢ်လဲၤတၢၤလီၤဝဲမ့ၣ်ပိၢ်အဃိ တၢ်သံတၢ်ဘၣ်ဒိကဲထီၣ်ဝဲဒၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟံးဝဲဒၣ်လၢ ကချ့ၣ်တၢ်ကစီၣ်လိၤလိၤလၢကချ့ၣ် News တကပၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တဲဝဲကချ့ၣ်သုးဖိန့ၣ် သံဝဲ 17 ဂၤဒီး ဘၣ်ဒိဝဲ 19 ဂၤ ခီပညီပှၤလၢကထီၣ်သုးတၢ်သိၣ်လိသ့ၣ်တဖၣ်မ့ၢ်နီၤ ဘၣ်ဒိဒီးသံဝဲဒၣ်န့ၣ်လီၤ. ကချ့ၣ်ကီၢ်စဲၣ်လၢအမ့ၢ်ဝဲဒၣ် ရွှေကူ ကီၢ်ဆၣ် ကချ့ၣ်တၢ်သဘျ့သုးမုၢ်ဒိၣ် KIA တၢ်ပၢဟီၣ်ကဝီၤ အဝဲ KIA တၢ်ပၢဟီၣ်ကဝီၤ ဘၣ်ဖဲတၢ်ကတဲာ်ကတီၤထီၣ်ဝဲ တၢ်ကဟ့ၣ်ဝဲတၢ်သိၣ်လိအဆၢကတီၢ်အခါ သတူၢ်ကလာ်သုးမီၤစိရိၤကဘီယူၤတၢ်ဟဲတ့ၢ်လီၤဝဲမ့ၣ်ပိၢ်အဃိ ပှၤသံထီၣ်ဘၣ်ဝဲ 17 ဂၤန့ၣ်လီၤ. ကချ့ၣ်တၢ်သဘျ့သုးမုၢ်ဒိၣ် KIA သုးက့ 11 ဟီၣ်ကဝီၤသုးရ့ၣ် 12 တၢ်လီၢ် ဆၢကတီၢ်ဖဲလါစဲးပထ့ဘၢၣ် 18 သီ 2025 နံၣ် ဘၣ်ဝဲဒၣ်ဖဲ ဖးဖီမုၢ်အဆၢကတီၢ်ခီဃီၤဆူဂီၤခီကတီၢ် ခီပညီန့ၣ် ကဘၣ်ဝဲဒၣ်ဖဲ 12 နၣ်ရံၣ် 15 မံးနံးအဆၢကတီၢ်ဖဲန့ၣ်မ့ၢ်နီၤ ခီပညီဖးဖီမုၢ်ခီလၢဂီၤခီဆၢကတီၢ်န့ၣ် တဲဝဲဒၣ် သုးမီၤစိရိၤတၢ်ဟဲတၢၤလီၤဝဲမ့ၣ်ပိၢ်ဘၣ်ဃးတၢ်ဂ့ၢ်အံၤ KIA ဟီၣ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒ်အံၤန့ၣ်လီၤ. အဝဲစံးဝဲ မ့ၢ်ဘၣ်တဲတၢ်ဂ့ၢ်တဖၣ်အံၤဒုး တကဲထီၣ်ဝဲတၢ်သူၣ်မံသးမုာ်ဘၣ်န့ၣ်လီၤ. လီၤသးဘၣ်ဒိသပှၢ်ကတၢၢ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂၤတဖၣ် ဟးထီၣ်ဝဲလၢ သုးမီၤစိရိၤတၢ်ဟဲတၢၤလီၤဝဲမ့ၣ်ပိၢ်လၢတၢ်ဟ့ၣ်ဝဲသုးတၢ်သိၣ်လိအဆၢကတီၢ် ဘၣ်ဖဲပှၤထီၣ်တၢ်သိၣ်လိအဆၢကတီၢ် ဒ်န့ၣ်န့ၣ်တမ့ၢ်ဘၣ်. မ့ၢ်ဝဲတၢ်လီၢ်တတီၤလၢတၢ်ကစးထီၣ်ဟ့ၣ်ဝဲသုးတၢ်သိၣ်လိဒီး တၢ်စးထီၣ်ကတဲာ်ကတီၤထီၣ်ဝဲလၢ တၢ်ကဟ့ၣ်ဝဲတၢ်သိၣ်လိအဂီၢ်န့ၣ်လီၤ. ခီပညီတမ့ၢ်ဖဲပှၤထီၣ်တၢ်သိၣ်လိဆၢကတီၢ်ဒံးဘၣ်, ခီပညီပှၤကတဲာ်ကတီၤထီၣ်ဘၣ်တၢ်လီၢ်တၢ်ကျဲဒ်န့ၣ်မ့ၢ်နီၤ. သုးမီၤစိရိၤတၢ်တၢၤလီၤမ့ၣ်ပိၢ်ဆၢကတီၢ်န့ၣ် ပှၤသံဝဲတဘျီဃီန့ၣ် 17 ဂၤ မ့ၢ်ဝဲပှၤလၢကတဲာ်ကတီၤသးလၢကထီၣ်ဝဲသုးတၢ်မၤလိဖိသ့ၣ်တဖၣ်လီၤ. ဒီးပှၤဘၣ်ဒိဝဲနးနးကလဲာ်န့ၣ် 19 ဂၤ, ဘၣ်ဒိတလံာ်တပျၢ်တဆံးတက့ၢ်အီၤဒုန့ၣ် 26 ဂၤန့ၣ်လီၤ. ဒီးကမ့ၢ်ဝဲဖဲပှၤဟဲအိၣ်ဖှိၣ်ဘၣ်ဆၢကတီၢ်ဒီးပှၤကတီၤဘၣ်တၢ်ဂ့ၢ်တၢ်ကျိၤ ခီပညီသုးသီသ့ၣ်တဖၣ်ကဟဲဝဲအိၣ်အလီၢ်ဖဲန့ၣ်ဒီးပှၤယါလီၤဖဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကဲထီၣ်သးဘၣ်ဃးသုးမီၤစိရိၤတၢ်ဟဲတၢၤလီၤကဘီယူၤမ့ၣ်ပိၢ်ဖဲ KIA သုးရ့ၣ် 12 ဟီၣ်ကဝီၤဘျီဝဲအံၤန့ၣ် KIO KIA လီၢ်ခၢၣ်သးပှၤဟ့ၣ်ကျၢက့ၤတၢ်ကစီၣ် ပှၤဟံးမူဒါသုးခိၣ်နီၢ်ဘူၣ် ပာ်ဂၢၢ်ပာ်ကျၢၤစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲစံးစ့ၢ်ကီးဝဲဒၣ် သုးမီၤစိရိၤတၢ်ဟဲခးလီၤဝဲတၢ်ဒီးကဘီယူၤ ဖဲ KIA သုးက့ 11 သုးရ့ၣ် 12 အတၢ်လီၢ်ဒုးလီၤတံၢ်လီၤ. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတခီဒုန့ၣ် ကဆၢတဲာ်ပာ်ဂၢၢ်ပာ်ကျၢၤလီၤတံၢ်ဒုးတသ့ဒံးဘၣ်. ဘၣ်မနုၤလဲၣ်န့ၣ် တနီၤသံတ့ၢ် တနီၤဘၣ်ဒိသးသမူအိၣ်လၢတၢ်ဘၣ်ယိၣ်ပူၤအိၣ်ဝဲဒီး တမ့ၢ်လၢသုးမီၤစိရိၤဟဲတၢၤလီၤမ့ၣ်ပိၢ်ထဲတၢ်လီၢ်တတီၤဘၣ်. တၢ်လီၢ်အဂၤစ့ၢ်ကီးတၢၤလီၤဝဲလၢတနၤဃီအတီၢ်ပူၤအိၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ် 18 သီ 2025 ဖးဖီမုၢ်အဆၢကတီၢ်နာ်က့ သုးမီၤစိရိၤတၢ်ဟဲတၢၤလီၤစ့ၢ်ကီးမ့ၣ်ပိၢ် ဒီးကဘီယူၤဖဲ ရွှေကူ ကီၢ်ဆၣ်တတီၤတကးဘၣ် လၢ KIA သုးက့ 9 ဟီၣ်ကဝီၤဖးကၤဒီးသုးရ့ၣ် 11 တၢ်လီၢ်လၢအမ့ၢ်ဝဲ နၢ်မတံၤသဝီကပၤ တၢၤလီၤစ့ၢ်ကီးဝဲမ့ၣ်ပိၢ်အိၣ်ဝဲစ့ၢ်ကီးလီၤ. ဝံၤတၢၤလီၤစ့ၢ်ကီးဝဲမ့ၣ်ပိၢ်ဖဲ အဝဲဒၣ်ဖးကၣ်ဟီၣ်ကဝီၤ ကိးဒၣ်လၢ စဲတီသဝီကရူၢ် လၢအမ့ၢ်ဝဲဒၣ် မီၡၣ်သဝီ ရတနာကျော်စေကုန်း ကုမ္ပဏီ ကရၢၢ်ပူၤ တၢၤလီၤဝဲမ့ၣ်ပိၢ်ဖဲန့ၣ်ခံဖျၢၣ်စ့ၢ်ကီးဒီး တၢ်ဘၣ်ဒိဘၣ်ထံး တၢ်သူၣ်ထီၣ်ဘှီထီၣ်တနီၤဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပာ်ဂၢၢ်ပာ်ကျၢၤတၢ်သံတၢ်ပှၢ်တၢ်ဘၣ်ဒိခဲလၢာ်ဒုးတသ့ဒံးဘၣ်န့ၣ်လီၤ. ခီပညီတၢ်လီၢ်သၢတီၤညါတနၤဟီတၢၤလီၤဝဲမ့ၢ်နီၤ. KIA သုးရ့ၣ် 12 မ့ၢ်နီၤ KIA သုးရ့ၣ် 12 တၢ်လီၢ်ဆၢကတီၢ်ဖဲအပူၤကွံာ် 2024 နံၣ်န့ၣ် KIA က့ၤကရၢကရိဒီး ဒုးအိၣ်ထီၣ်က့ၤဝဲဒၣ်သုးရ့ၣ် 12 အံၤ ပၣ်ဃုာ်စ့ၢ်ကီးဝဲဒီးသုးရ့ၣ် 11 တၢ်လီၢ်န့ၣ်လီၤ. ကဆ့ၣ်ကီၢ်စဲၣ်အပူၤအံၤ ဆၢကတီၢ်ဖဲ လါအ့ဖြ့ၣ် 2025 အတီၢ်ပူၤန့ၣ် ဖဲ KIA သုးက့ 8 တၢ်ပၢန့ၣ် သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ KIA သုးထီၣ်တၢ်သိၣ်လိသံတ့ၢ်ဖဲန့ၣ် အဂၤ 30 ဘျဲၣ်စ့ၢ်ကီးန့ၣ်လီၤ. မ့ၢ်က့ၤကွၢ်ကဒါက့ၤ ဒီပုၢ်ဒီဝဲၢ် ကဆ့ၣ်တၢ်လီၢ်အံၤန့ၣ် ကဲထီၣ်သးခဲတလီၢ်လီၢ်လၢတၢ်သံတၢ်ပှၢ်ဒိၣ်အါလီၤမး လၢအပူၤကွံာ် ဘၣ်ယၤဖဲ 2015 အီၤ 25 တနီၣ်ဘၣ်လၢၤဘၣ် ဖဲန့ၣ်အခါန့ၣ် ပယီၤခးတကျိဖးဒိၣ်ဒိၣ်ဒိၣ်မုၢ်မုၢ်နီၤ ဖဲလၢကဆ့ၣ်တၢ်ဒုးစးထီၣ်သီခါန့ၣ် ဖဲန့ၣ်အခါန့ၣ် သံဒီဒူၣ်စ့ၢ်ကီးနီၤ ဖဲလါအ့ဖြ့ၣ် 2025 ဖဲ အဝဲဒၣ်ဖဲလါအ့ဖြ့ၣ်ပူၤနာ်က့န့ၣ် ပှၤတၢၤလီၤဖဲန့ၣ် ဖဲတၢ်သိၣ်လိဆၢကတီၢ်န့ၣ် သံဖဲန့ၣ် 30 ဘျဲၣ်စ့ၢ်ကီး ဒီးအဝဲကဲထီၣ်ကဒီးသးဖဲလါစဲးပထ့ဘၢၣ်အပူၤစ့ၢ်ကီးန့ၣ်နီၤ တၢ်သံတၢ်ဘၣ်ဒိအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢကဆ့ၣ်ကီၢ်စဲၣ်တကပၤ ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤက့ၤတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢပကညီတကပၤကဒီး ဝဲပကညီတကပၤန့ၣ် ပကနၣ်တၢ်ကစီၣ်မုာ်ဒိၣ်မး ဒီပုၢ်ဒီဝဲၢ်နီၤ. ကညီဖိန့ၣ် တၢ်အဲၣ်တၢ်ကွံတလၢပှဲၤနီၤ တနာ်က့ဒုနီၤ တၢ်လၢကညီတကလုာ် တၢ်ဟဲဝံဟဲကၠီၤန့ၢ်ဝဲဒ်လဲၣ်တသ့ၣ်ညါဘၣ် တနီၤတဲဟဲလၢကီၢ်လၤကီၢ် တနီၤဟဲလၢတရူးကီၢ် တနီၤဟဲလၢကီၢ်လါနီၤ တနီၤဟဲပိာ်ကီၢ်လၤခံ တနီၤဟဲပိာ်တရူးခံ ဟဲလီၤစဲၤတခွဲတုၤလၢ အဝဲထံကျိပူၤဒီးက့ၤစံၣ်ခိၣ်ခံဒီးတုၤလၢယိၤကီၢ်နီၤ ဒီးဃုာ်ဒီးပှၤနီၤ တနီၤဟဲက့ၤခိၣ်ခံကဒါ ခိၣ်ခံကဒါတုၤလၢအဝဲကီၢ်ပီၣ်လဲၣ်ဝၢ်တပၤနီၤ. အဃိန့ၣ် လၢပကညီတၢ်ကစီၣ်တပၤဒီးပကနၣ်သကိးလီၤနီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ လၢတၢ်ဂ့ၢ်တၢ်ပိာ်ထွဲလီၤမ့ၢ်နီၤ လၢကခိးထၢတၢ်ခိတၢ်သွဲအဂီၢ် DKBA နုာ်လီၤဟံးန့ၢ်တၢ်လီၢ်တၢ်ကျဲလၢ ဖၣ်အၣ်ကီၢ်ဆၣ် ဝၣ်မံၤပှၢ်သဝီဃၢၤနီၤ ပှၤလၢအအိၣ်လၢဝၣ်မံၤပှၢ်သဝီသုးက့တၢတကပၤဒုးသုကသ့ၣ်ညါလီၤနီၤ. တၢ်လၢဝၣ်မံၤပှၢ်သဝီန့ၣ် ပှၤနီၣ်ဒိၣ်နီၣ်ထီအါမး ဒီပုၢ်ဒီဝဲၢ်သဝီဝဲန့ၣ်မ့ၢ်နီၤ ပလဲၤဟးဝဲလၢညါသဝီ အါတက့ၢ်လၢပှၤနီၣ်ဒိၣ်နီၣ်ထီနီၤ ဝၣ်မံၤပှၢ်န့ၣ် ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ ဖဲလါစဲးပထ့ဘၢၣ် 19 သီ 2025 နံၣ်န့ၣ် ဘၣ်တၢ်ကွဲးလီၤ ပာ်ဖျါကဒီးဝဲတၢ်ဂ့ၢ်အံၤန့ၣ်လီၤ. KNU ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ ဖၣ်အၣ်ကီၢ်ဆၣ်ပူၤ ဘူးဒီးတၢ်ဂုၤထီၣ်ပသီထီၣ်ကညီသုးမုၢ်ဒိၣ် DKBA အံၤ လၢကခိးထၢဝဲတၢ်ခိတၢ်သွဲအဂီၢ် တကီၢ်ခါခဲအံၤ နုာ်လီၤဟံးန့ၢ်လီၢ်အကျဲလၢ ဘူၣ်ပြၢကရူၢ်, လၢဘူၣ်ပြၢကရူၢ် ဝၣ်မံၤပှၢ်သဝီဃၢၤ ကျဲဖးဒ့အဂ့ၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဖဲလါစဲးပထ့ဘၢၣ် 12 သီ မုၢ်နၤခီအဆၢကတီၢ်န့ၣ် DKBA သုးခိၣ်ဘိးဘံၣ်အပှၤ လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်စီၤအဲၣ်ဒိၣ် ဒီးသုးခိၣ်စီၤဆ့ၣ်သါ လၢအသုးဂံၢ်ဘါကအိၣ်ဝဲ 60 ဂၤခိၣ်ဃၢၤအံၤန့ၣ် နုာ်လီၤအိၣ်ဝဲဒၣ်ဖဲဝၣ်မံၤပှၢ်သဝီဃၢၤ သိကျးအကပၤ ခီပညီ ဒဲစံးဆဲးကပၤ ဒ်သိးတဲတ့ၢ်ပူၤမ့ၢ်နီၤ, ကျဲဖးဒ့ဝံၤ ဖဲမဟါလါစဲးပထ့ဘၢၣ် 18 သီအနံၤန့ၣ် လၢကတ့ထီၣ်တၢ်လီၢ်တၢ်ကျဲအဂီၢ်န့ၣ် သိလ့ၣ်ဘျၢၣ်ဟီၣ်ခိၣ် ဘဲခိ ဟဲတုၤဝဲဒၣ်ခံခိၣ် စးထီၣ်ခူၣ်လီၤတၢ်ပူၤလီၤ, တၢ်ပူၤလူလီၤဝဲဟီၣ်ခိၣ်သ့ၣ်တဖၣ်အဂ့ၢ် သ့ၣ်ညါဘၣ်လၢတၢ်လီၢ် ဟီၣ်ကဝီၤပှၤဘၣ်မူဘၣ်ဒါအိၣ်န့ၣ်လီၤ. နီၢ်နီၢ်န့ၣ် အဝဲသ့ၣ်န့ၣ် စးထီၣ်ဟဲနုာ်လီၤလၢ 15 သီတနံၤလံလီၤ. ဒီပုၢ်ဒီဝဲၢ်ဒ်သိးတဲတ့ၢ်န့ၣ်လီၤ အဝဲဂုာ်န့ၢ်ဆူၣ်ပှၤခိၣ်ကပ့ၤန့ၣ် ဒီးဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်အသိးန့ၣ် ဝၣ်မံၤပှၢ်သဝီဃၢၤကျဲဖးဒ့လၢ DKBA အဲၣ်ဒိးဆီလီၤအသးခဲအံၤန့ၣ် ခီဖျိဘူးဝဲဒီး ဘီနီၢ်ကျိ ပှၢ်ကျီချံလီၢ် ခီပညီန့ၣ် ဒ်သိးဘီနီၢ်ကျိ တၢ်ခီထီၣ်ခီလီၤဝဲချံအလီၢ်သန့ဖဲန့ၣ်မ့ၢ်နီၤ တကးဒံးဘၣ် တၢ်လဲၤထီၣ်ဆူကမၤမိၢ် ကတၢၢ်တံၤတကပၤအဃိ ပှၤအါဂၤပဲာ်ထံနီၤဖးဝဲလၢကအိၣ်ခိးထၢအီၣ်ဝဲ တၢ်ခိတၢ်သွဲဖဲန့ၣ်လီၤန့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဝဲစံးဝဲလၢယဆိကမိၣ်တၢ် ပညိၣ်ခိၣ်သ့ၣ်န့ၣ် လၢကထၢအီၣ်စ့လီၤ. ဘၣ်မနုၤအဃိလဲၣ်န့ၣ် တၢ်လီၢ်လၢကဆ့ၣ်နီၤဝဲခဲအံၤန့ၣ် သိလ့ၣ်က့ၤခီဘီနီၢ်ကျိတၢ်လီၢ်န့ၣ် အိၣ်ခံတီၤညါ, အခီပညီအဝဲသ့ၣ်မ့ၢ်ဆ့ၣ်နီၤဖဲန့ၣ်န့ၣ် အတံၤဝဲခဲလၢာ်န့ၣ် အတံၤဝဲခဲလၢာ်န့ၣ် အမ့ၢ်ဆ့ၣ်နီၤဝဲဖဲန့ၣ် နကလဲၤကျီချံတၢ်လီၢ်န့ၣ် ကဘၣ်လၢအဝဲသ့ၣ်အိၣ်ခိး တၢ်လီၢ်ခံတီၤလၢာ်ဒီး ဘၣ်ဆၣ်ဆူမဲာ်ညါဒုး ပတဲတဘၣ်ဘၣ်. ဘၣ်သ့ၣ်သ့ၣ်ကဟဲဆ့ၣ်နီၤဝဲမ့ၢ်ဝံၤန့ၣ် ကအိၣ်ခိးထၢအီၣ်တၢ်ခိတၢ်သွဲဒုးလီၤတံၢ်လံ. မ့ၢ်ဝံၤကဆ့ၣ်နီၤဝဲမ့ၢ်န့ၢ်န့ၣ် ကသုးထီၣ်အသးလၢထးခီကယီကယီန့ၣ် ပတသ့ၣ်ညါလီၤတံၢ်စ့ၢ်ကီးဘၣ်. အတၢ်တိာ်ဒုးအိၣ်ဒ်န့ၣ်အဂ့ၢ်န့ၣ် ပစံးသ့စ့ၢ်ကီးလီၤ. လၢန့ၣ်အမဲာ်ညါ ဖဲမဟါတနံၤ DKBA ကိးထံၣ်ဝဲ ထိကစၢ်တဖၣ်ဒီး ထိလၢအကျိာ်လ့ၣ်ထီၣ်လ့ၣ်လိၤ ဖဲဘီနီၢ်ကျိ ပြၢကီတၢ်လီၢ်အံၤတဖၣ်န့ၣ် တနံၤန့ၣ် တၢ်ကဘၣ်ဟ့ၣ်အဝဲသ့ၣ်အခိၣ် အခိ အကလီၢ် 100 ကးအဂ့ၢ်န့ၣ် ကမျၢၢ်လၢအအိၣ်ဖဲန့ၣ် တဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် ဟီၣ်ကဝီၤ KNLA ပှၤဘၣ်မူဘၣ်ဒါတဂၤစံးဝဲ ဖဲမဟါမုၢ်နၤခီန့ၣ် ဝဲၢ်ခူသိလ့ၣ်ဒုးဟဲတုၤလံခံခိၣ် ကဘၣ်ဖဲနၣ်ရံၣ် 10 န့ၣ် စးထီၣ်ခိၣ်လီၤတၢ်ဘဲခိအကလုၢ်သီၣ်လဲၤလိာ်လီၤ. အဝဲသ့ၣ်တၢ်မၤအိၣ်ဒုးကမၤဝဲစ့ၢ်ကီးလီၤ. ပတၢ်မၤအိၣ်ဒုးဝဲဒၣ်ဒ်က့ၤ ပကဘၣ်မၤလီၤ. ခဲအံၤပလဲၤခးအဝဲသ့ၣ်ဒီး drone ကိးမုၢ်နံၤဒဲးလီၤ. ဝဲဒၣ်ဒုး တၢ်သံအိၣ်ဒီးပှၤအသိးဒုးပမၤလီၤ. ပတနၢ်ပၢၢ်ထွဲလၢအဝဲသ့ၣ်အဂီၢ်လၢၤဘၣ်. ပတဒုးဆ့ၣ်နီၤအိၣ်အဝဲသ့ၣ်ဖဲန့ၣ်ဘၣ်. ယဆိကမိၣ်အဝဲသ့ၣ်န့ၣ် ကျဲမုၢ်တဘိန့ၣ် အဲၣ်ဒိးဒိၣ်စိဝဲတုၤလၢ မဲၢ်လဲခံ ဘိးပံၣ်အသဝီန့ၣ်မ့ၢ်နီၤ အဂ့ၢ်န့ၣ်စံးဝဲလီၤ. ဒ်လီၢ်ကဝီၤကမျၢၢ်လၢအအိၣ်ဖဲန့ၣ်တဖၣ်စံးဝဲအသိးန့ၣ် သဝီအံၤဖဲတၢ်လဲၤခး DKBA အခါန့ၣ် ခီဖျိ drone အံၤ လီၤတဲာ်ပိၢ်ဖးထီၣ်ဝဲလၢ ဝၣ်မံၤပှၢ်သဝီပူၤအဃိ ကမျၢၢ်ဘၣ်ဒိခံဂၤအကျါတဂၤန့ၣ် ဘၣ်ဒိနးအဃိ ဘၣ်တၢ်ဆှၢအီၤဆူတၢ်ဆါဟံၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢတၢ်န့ၣ်အဃိ တကီၢ်ခါခဲအံၤလၢ DKBA တၢ်ကလဲၤဆ့ၣ်နီၤအိၣ်ဆီလီၤအသးဒီး တၢ်လဲၤခးအဝဲသ့ၣ်တလီၢ်လီၢ်အဖီခိၣ်အံၤ သဝီပူၤကမျၢၢ်တဖၣ်ပျံၤတၢ် ဟးပလဲၤအသးအိၣ်ဝဲတနီၤလံအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. တကးဒံးဘၣ် စးထီၣ်ဖဲ DKBA လဲၤဆ့ၣ်နီၤအိၣ်ဖဲန့ၣ် ခီဖျိတၢ်လဲၤခးအဝဲသ့ၣ်အဃိ လၢဘီနီၢ်ကျိဝၣ်ခီ ပနွဲၣ်ကျါသုးကလၢၤအံၤ တဆီ ပယီၤသုးခးလီၤဝဲကျိဖးဒိၣ်လီၤတဲာ်လၢချၢၣ်ဃဲၤသဝီပူၤ ဘၣ်ဝဲဟံၣ်ပှၤဃီအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ် လါအီကူး 28 သီအနံၤစ့ၢ်ကီး ဟီၣ်ကဝီၤဖဲန့ၣ်အပူၤ DKBA သုးဂံၢ်ဘါလၢကအိၣ် 40 ဂၤခိၣ်ဃၢၤ နုာ်လီၤဝဲလၢထံဃီဝၣ်သဝီဝံၤ ဒွဲၣ်အူအီၣ်မၤဟးဂီၤကွံာ်ဝဲ ဘီနီၢ်ကျိကၢၢ်နံၤ ထိဃုာ်ဒီးစဲးဖီကဟၣ်တၢ်ဖိတၢ်လံၤသ့ၣ်တဖၣ် ကဲထီၣ်တ့ၢ်ဝဲအသးအိၣ်ဝဲဒၣ်န့ၣ်လီၤ. အဝဲန့ၣ်ပှၤကညီ မၤတဘၣ်ဘၣ် ဝ့ၢ်ဖျိဖုဂဲၤထံ ဝ့ၢ်စီဖုဂဲၤထံ အဝဲန့ၣ် ဂဲၤထံမၤသံလီၤဟၢသး ကမ့ၢ်ယဲလီၤ. ဒ်လဲၣ်ဒီပုၢ်ဒီဝဲၢ်နီၤ ပကကွၢ်ကဒါက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်အိၣ်တမံၤမံၤအီၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး အိၣ်န့ၣ်ဟါနၤလၢခဲလၢာ်.